ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ် လါဒ့ၣ်ညါလီၤဝဲဒၣ် သီ 10, 2764, မ့ၢ်လၢခရံာ်နံၣ်တခီ ကမ့ၢ်ဝဲဒၣ် 2 လါမ့ၤ 21 သီ, 2025 န့ၣ်လီၤ. ဒီးတၢ်ဂ့ၢ်လၢယအဲၣ်ဒိးတဲဟီန့ၣ်ဒီး အဝဲဒၣ်ဘၣ်ဃးဝဲဒၣ် တဘျီအခါန့ၣ် ယတဲတ့ၢ်လံ ပကဒုးသကိးတၢ်လီၤ. တုၤလၢပဒုးတၢ်ဝံၤမး, ဒုၣ်ဒါမၤဟးထီၣ်ဝံၤလၢပဟီၣ်ကဝီၤပူၤခဲလၢာ်ခဲဆ့မး, ပကတဲသကိးက့ၤ ပကဘၣ်မၤဒ်လဲၣ် ပကီၢ်ဒ်လဲၣ်. တၢ်ရ့ဒိၣ်ဟီန့ၣ်လၢပကဒုးသကိးတၢ်န့ၣ်တခါ, အဃိဒီးတလိၣ်လၢပတဲလိာ်သး ပထံရူၢ်ကီၢ်သဲးဘၣ် ထံရူၢ်ကီၢ်သဲးတလိၣ်ပတဲဘၣ်. ဘၣ်မနုၤလဲၣ် ခီဖျိလၢပပှၤသ့ၣ်တဖၣ်န့ၣ်ဒီး ပှၤကညီကိးဖုဒဲးန့ၣ် သးအိၣ်ဒုးတၢ်န့ၣ်လီၤ. ဘၣ်ဃးထံရူၢ်ကီၢ်သဲးန့ၣ် နမ့ၢ်လဲၤတဲအီၤန့ၣ်ဒီး အဝဲသ့ၣ်အတၢ်ထံၣ်တဒ်သိးလိာ်သးဘၣ်. တၢ်လၢအတၢ်ထံၣ်ဒ်သိးလိာ်သးတခါန့ၣ် အိၣ်ဒၣ်လၢကဘၣ်ဒုးဖျိးသုးမီၤစိရိၤန့ၣ်လီၤ. အဃိန့ၣ်ဒီး လၢတၢ်ဒုးတခါအံၤအဃိန့ၣ်န့ၣ် ပှၤကညီပှၤကလုာ်အဂၤသ့ၣ်တဖၣ်လၢအသ့ၣ်ညါဒီးထံရူၢ်ကီၢ်သဲးန့ၣ်ဒီး အဝဲဟဲသွီလီၤအသးဒ်သိးလၢ တၢ်ဒုးဝဲမ့ၢ်ဝံၤန့ၣ်ဒီး ထံရူၢ်ကီၢ်သဲးဝဲကကျၢၢ်ဘၢဝဲသ့ၣ်ဒ်လဲၣ်န့ၣ် ပှၤအိၣ်ကတဲာ်ကတီၤဝဲသး. အဃိန့ၣ်န့ၣ် လၢပကဒုးသကိးတၢ် ပကဒုးလီၤပှီၢ်သကိးဒုၣ်ဒါန့ၣ်ဒီး မ့ၢ်တၢ်လၢအဂ့ၤန့ၣ်လီၤ. ဘၣ်ဆၣ်ဒီးပမ့ၢ်တအိၣ်ရဲၣ်သဲကတီၤပာ်ဝဲဒၣ် ထံကီၢ်ပဒိၣ်ပှၤလၢ အကဆှၢဝဲဒၣ်ပှၤဂီၢ်မုၢ်ဝဲအံၤဘၣ်န့ၣ်န့ၣ် ပှၤဂီၢ်မုၢ်ဝဲတၢ်ကဟဲအီၣ်ကွံာ်အီၤန့ၣ်လီၤ. အဝဲန့ၣ်တၢ်လၢယအဲၣ်ဒိးတဲအီၤဒ်န့ၣ်တခါ တနံၤညါအံၤတၢ်ဂ့ၢ်မိၢ်ပှၢ်န့ၣ်န့ၣ် ဘၣ်မနုၤလဲၣ် ပမ့ၢ်တဲလၢ ပှၤဝဲန့ၣ်ဒုးတၢ် တၢ်ဝဲန့ၣ်တဒုးတၢ် သုဝဲသုဒုးတၢ် ပှၤကတဲအလိာ်သးဒီဒူၣ်လီၤ. နာ်က့ဒီးပတဲလၢဒုးသကိးတၢ် မ့ၢ်တဲဒုးသကိးတၢ် ဖီၣ်တကၠိဒုးသကိးတၢ်န့ၣ် ပှၤမဲာ်နံၤကမှံကိးဂၤဒဲးနီၤ. ပမ့ၢ်တဲလၢတၢ်ဒုးဝဲန့ၣ်န့ၣ် ဒုးနာ်က့န့ၣ်န့ၣ် အလီၢ်ခံန့ၣ်န့ၣ် တၢ်ဝဲန့ၣ်ဝဲန့ၣ် ပှၤမဲာ်လီၤစဲး ပှၤသးထီၣ်တၢ် ပှၤသူၣ်အ့န့သးအ့န့အိၣ်ဒီဒူၣ်. အဃိဒ်လီၢ်ဂ့ၤဒ်လဲၣ်ဂ့ၤန့ၣ်န့ၣ် တနံၤညါအံၤ သုကထံၣ်ဘၣ်လံာ်ပရၢဖိလၢယလီၢ်ခံတဘ့ၣ်န့ၣ် အဝဲန့ၣ်မ့ၢ်ဝဲဒၣ်ပလဲၤပျးန့ၢ်သု သုမ့ၢ်အဲၣ်ဒိး အဝဲဒၣ်မၤဝဲဒၣ်အ appointment မ့ၢ်ဂ့ၤ ပဒိၣ်ပပှၢ်သ့ၣ်တဖၣ်န့ၣ်ဒီး သုမၤသ့. အဃိန့ၣ်န့ၣ် တၢ်ဂ့ၢ်လၢယအဲၣ်ဒိးတဲန့ၣ်မ့ၢ်ဒၣ်တၢ်ဝဲအံၤန့ၣ်လီၤ. ယအဲၣ်ဒိးတဲရှဲက့ၤ ဘၣ်မနုၤလၢပဘၣ်ကတဲာ်ကတီၤသးတချုးဒံးလၢဒုၣ်ဒါလီၤပှီၢ် ဒုၣ်ဒါဟးထီၣ်ခဲလၢာ်ဘၣ်လဲၣ်. အဝဲန့ၣ်ယအဲၣ်ဒိးတဲဒ်န့ၣ် ကီတချုးဒုၣ်ဒါလီၤပှီၢ် ပမ့ၢ်တကတဲာ်ကတီၤပသးဘၣ်န့ၣ်ဒီး ဖဲလၢဒုၣ်ဒါလီၤပှီၢ်ဝံၤအဆၢကတီၢ်န့ၣ် ပှၤလၢအအိၣ်ကတဲာ်ကတီၤသးန့ၣ် ပှၤကမၤတၢ်န့ၣ် ဘၣ်မနုၤလဲၣ် ပတဒုးတၢ်ခဲဒီး တမ့ၢ်ထဲပပှၤကညီဘၣ်အဃိန့ၣ် တၢ်လၢယအဲၣ်ဒိးတဲပဘၣ် ပလီၢ်ပသးဒိၣ်ဒိၣ်, ဒီးလၢ တၢ်လီၢ်လၢပထီၣ်န့ၣ်တဖၣ် ပကပၢဘၣ်က့ၤအီၤ ဒ်သိးလၢ အသုတလီၤပှီၢ်လၢၤတဂ့ၤအဂီၢ်, ဒ်သိး မီၢ်ဖိက့ၣ်သုတလီၤလၢအသီတဘျီတဂ့ၤ, မၤနၢၤပျီသုတလီၤလၢအသီတဘျီတဂ့ၤအဂီၢ်န့ၣ်န့ၣ် ယဟဲက့ၤဖဲအံၤ ဒီးယအဲၣ်ဒိးတဲဝဲဒၣ်တၢ်ဂ့ၢ်ဝဲန့ၣ်လီၤ. အဃိဒီးတချုးဒံးလၢပလဲၤလၢ တၢ်တဲသကိးဒံးတၢ်ဂ့ၢ်ဘၣ်န့ၣ် သးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤမိၢ်ပၢ်ဖံဖု ခိၣ်နၢ်သရၣ်သမါခဲလၢာ်ဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. တၢ်ဂ့ၢ်လၢတချုးပလဲၤတၢ်ဂ့ၢ်ဘၣ်ဒီး ပအဲၣ်ဒိးဒုးသ့ၣ်ညါဝဲဒၣ်တခါ, ပသ့ၣ်ညါဝဲဒၣ်လံ ဟီၣ်ခိၣ်ဒီဖျၢၣ် ပကိးဒၣ်လၢ Roman Catholic Pope အပၢ်ပၢ်ဖးဒိၣ်လၢကဲဝဲဒၣ် Robert အဝဲဒၣ် ခီပညီန့ၣ်ဒီး အဝဲမ့ၢ်ဒၣ်ပှၤအမဲရကၤဆိကတၢၢ်တဂၤလၢကဲထီၣ်ဝဲဒၣ်ပၢ်ပၢ်န့ၣ်လီၤ. ဒီးပှၤတဂၤယဖးက့ၤလၢအဂ့ၢ်အကျိၤ အဝဲဒၣ် အ base အတၢ်လၢအဝဲမိၣ်န့ၢ်သးလီဝဲဒၣ် တၢ်လၢအမၤဝဲအါကတၢၢ်န့ၣ်မ့ၢ်ဝဲဒၣ်ဘၣ်ဃးလၢ human right တကပၤ ဝဲဒၣ် အိၣ်ဝဲဒၣ်ဒ်န့ၣ် အဃိဒီးပှၤဂ့ၢ်ဝီခွဲးယာ်တကပၤန့ၣ်ဒီး အဝဲအိၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. မ့မ့ၢ်လၢ base of public ဒီး အဝဲအတမ့ၢ်ထဲန့ၣ်ညါဘၣ်. နာ်က့ဒ်လဲၣ်ဒ်လဲၣ်န့ၣ် ပအဲၣ်ဒိးတူၢ်လိာ်မုာ်ဝဲဒၣ် Pope ဝဲအံၤ အဝဲမ့ၢ်ဒၣ်ကီၢ်အမဲရကၤဆိကတၢၢ်တဂၤလၢကဲထီၣ်ပၢ်ပၢ်အဃိန့ၣ် ပအဲၣ်ဒိးတူၢ်လိာ်မုာ်အီၤ, ဒီးပနၢ်ဟူလၢတၢ်ကစီၣ်ပူၤနီၤ Donald Trump ကီၢ်ခိၣ် Donald Trump ဒၣ်ဝဲ ကကိးထံၣ်အီၤလၢ White House ဒီးကထံၣ်လိာ်အသးလၢ White House လၢအဆိအချ့ န့ၣ် ပသ့ၣ်ညါဘၣ်ဒ်န့ၣ်န့ၣ်လီၤ. ဒီး အဝဲဒၣ် ဖိ Robert Prevost အဝဲဒၣ်မံၤလၢ Robert Prevost အဃိန့ၣ်ဒီး အဝဲန့ၣ်တၢတခါ, ဒီးခံခါတခါန့ၣ် ပနၢ်ဟူလၢပ former president ပကီၢ်ခိၣ်လီၢ်လံၤလၢအပူၤကွံာ်တဂၤ လၢပကိးဒၣ်လၢ Joe Biden ပနၢ်ဟူဘၣ်တၢ်ကစီၣ်ဝဲဒၣ် doctor release တဲဝဲဒၣ်လၢအဝဲဒိးန့ၢ်ဘၣ်ဝဲဒၣ် တၢ်ဆါလၢမ့ၢ်ဝဲဒၣ် cancer တၢ်ပနီၣ်အဃိန့ၣ်ဒီး ဝဲအံၤ ပကသ့ၣ်နီၣ်သကိးလၢတၢ်ထုကဖၣ် အဝဲဒၣ် လၢကအိၣ်ဂံၢ်အိၣ်ဘါ အိၣ်မူဒံးအဆၢကတီၢ် ကစၢ် retire မီၤဒံးလီၤဒီး ဘၣ်လိာ်တၢ်ဆါယၤဒ်နးတက့ၢ်. အဃိန့ၣ်ဒီး ပကသ့ၣ်နီၣ် ကိးလၢတၢ်ထုကဖၣ်န့ၣ် ပအဲၣ်ဒိးဒုးသ့ၣ်ညါက့ၤကီၢ်သူလ့ၤ မ့ၢ်ဂ့ၤ ကီၢ်အမဲရကၤထံဖိကီၢ်ဖိခဲလၢာ်ခဲဆ့ လၢပအိၣ်လၢကီၢ်တဘ့ၣ်အပူၤ ပဘၣ်တၢ်ယူးယီၣ်ပာ်ကဲခိၣ်နၢ်န့ၣ်ဒီးမ့ၢ်တၢ်လၢ မၤထီၣ်ထီဝဲဒၣ်ပှၤကလုာ်န့ၣ်လီၤ. အဃိန့ၣ်ဒီး ပကသ့ၣ်နီၣ်သကိး ပကီၢ်ခိၣ်လီၢ်လံၤ Joe Biden ဒၣ်ဝဲ လၢဒိးန့ၢ်ဘၣ်တၢ်ဆူးတၢ်ဆါဝဲ လၢကအိၣ်ဆူၣ်အိၣ်ချ့ထီၣ်က့ၤ အဃိန့ၣ်န့ၣ် အဝဲမ့ၢ်တၢ်ဝဲဒၣ်လၢကီၢ်အမဲရကၤတၢ်အိၣ်သးတခါလၢပအဲၣ်ဒိးဒုးသ့ၣ်ညါဆိသုလၢ ကတီၢ်ဒီးနၣ်ရံၣ်ဝဲန့ၣ်လီၤ. ကဲ ပကဟဲက့ၤကဒါလၢ ပပှၤကညီထံရူၢ်ကီၢ်သဲးန့ၣ်လီၤ. ထီဘိယတဲတ့ၢ်လံ, ကီၢ်ခိၣ်လၢအထီၣ်ဝဲတဂၤဝဲ တဒ်သိးကီၢ်ခိၣ်လၢအဂၤဘၣ်. တၢ်သ့ၣ်ညါတၢ်ပာ်သးဝဲတအိၣ်ဝဲဒၣ်လၢ အဘီၣ်ပူၤခဲလၢာ်ဘၣ်. ဒီးမ့ၢ်ပှၤတဂၤလၢအဝဲ အဝဲ creative thinking လၢအမၤတၢ်လီၤဆီ, အမၤတၢ်လီၤဆီယံာ် ဝံၤဘျီန့ၣ်ဒီး အမၤတၢ်လၢ ခီဖျိတၢ်လၢအဝဲကဲ အအဲၣ်ဒိးမၤတခါန့ၣ် အဲၣ်ဒိးမၤဝဲဒၣ်န့ၣ်လီၤ. ဒီးအတၢ်အိၣ်မူလၢအမၤဝဲန့ၣ်ဒီး လၢပဒ်သိးယတဲတ့ၢ်လံ လၢအက fail တၢ်အိၣ်မူလၢအမၤဝဲဒၣ်တကဲထီၣ်လိၣ်ထီၣ်ကြီန့ၣ်တအိၣ်ဘၣ်. အဃိန့ၣ်ဒီး ပကီၢ်ခိၣ် Donald Trump လၢပတဲတ့ၢ်အီၤခဲခဲအံၤ, ပသ့ၣ်ညါဝဲဒၣ်လၢဂဲၤလိာ်ကွဲဒၣ် ဘၣ်ဃးလၢ economy မ့ၢ်ကျိၤဝဲၤကွာ်ထံရူၢ်ကီၢ်သဲးဝဲန့ၣ်ဒီး ပှၤတဘျုးဖုတဘျုးဂၤ ဟဲလၢအအိၣ်, အဒိၣ်ကတၢၢ်တရူးခဲခဲအံၤဒီး အဝဲဟဲ ကဲထံၣ်လိာ်သးဒီး အဝဲ ဖုထရၣ် administration ပမၤလီၤဘၣ်ဃးလၢ economies ဘၣ်မနုၤလဲၣ် အဝဲကထုးထီၣ်တၢ်ဖိတၢ်လံၤန့ၣ်ဒီး လိၣ်ဘၣ်ဝဲဒၣ် အမဲရကၤ customer လၢကီၢ်အမဲရကၤန့ၣ်လီၤ. ဘၣ်မနုၤလဲၣ်အဃိန့ၣ်ဒီး ထံကီၢ်ကိးဘ့ၣ်ဒဲးဘၣ်မၤသကိးတၢ်န့ၣ်လီၤ. အဃိန့ၣ်ဒီး ဒ်သိးပတဲတ့ၢ်လံ ပှၤလၢနကဲတၢ်ဒိၣ်ကတၢၢ် တၢ်နအိၣ်ဒီးတၢ်စိတၢ်ကမီၤအဒိၣ်ကတၢၢ်န့ၣ် ပှၤအိၣ်လၢတဖီလာ်ကမၤနာ်က့ယဲၢ်နသ့ၣ်ညါလီၤ. နကဘၣ်ပ့ၢ်အီၤဒ်လဲၣ် နကဘၣ် control ဒ်လဲၣ်န့ၣ်ဒီး ပှၤသ့ၣ်ညါဝဲ, ပှၤလၢအနၢ်ပၢၢ်ဝဲဒၣ်ထံရူၢ်ကီၢ်သဲး လၢဘၣ်ဃးလၢမုၢ်ကျိၤဝဲၤကွာ်တကပၤန့ၣ်, အဃိန့ၣ်ဒီး ဆၢကတီၢ်ခဲအံၤတၢ်ပၢအီၤထံပၢအီၤကီၢ်န့ၣ် အတလဲၤဝဲဒၣ်လၢ human right အတလဲၤဝဲဒၣ်လၢ တၢ် ပှၤဂ့ၢ်ဝီခွဲးယာ်တအါလၢၤဘၣ်. ခဲအံၤန့ၣ် အါတက့ၢ်လၢပှၤဂဲၤလိာ်သးထံရူၢ်ကီၢ်သဲးလီၤ. ပှၤဂဲၤလိာ်သးလၢ အဝဲဒၣ်မုၢ်ကျိၤဝဲၤကွာ်, ဆၢကတီၢ်ဘၣ်ဃးထံရူၢ်ကီၢ်သဲးန့ၣ်ဒီး တၢ်တပာ်ကဲအီၤက့ၤဆိလၢၤဘၣ်. ခီဖျိဒီး အဂ့ၢ်လီၤတကး မ့ၢ်တဲလၢဟီၣ်ခိၣ်ဒီဖျၢၣ်ခဲခဲအံၤန့ၣ်, ပှၤလၢအအဲၣ်လိာ်ကွံလိာ်သး အဃူအဖိးနာ်က့န့ၣ်ဒီး ခီဖျိဒီး အမ့ၢ်တနၢ်ပၢၢ်ဒၣ်မုၢ်ကျိၤဝဲၤကွာ်န့ၣ်ဒီး ပှၤဂဲၤကဒံဂဲၤကဒါန့ၣ်ဒီး အဝဲထံကီၢ်န့ၣ် အ့ၣ်လိာ်ဆိးက့လိာ်သးလီၤ. အဃိန့ၣ်ဒီး ပထံၣ်ဘၣ်လၢကီၢ်တဘျုးဘ့ၣ်ခဲအံၤန့ၣ် အ့ၣ်လိာ်တိၢ်နါလိာ်သးလၢမုၢ်ကျိၤဝဲၤကွာ်တဘၣ်လီၢ်ဘၣ်စးဘၣ်. ခီဖျိန့ၣ်လီၤ, ခီဖျိလၢ ဖုပှၤယံၤဝဲအံၤ ဂဲၤလိာ်ကွဲဝဲဒၣ် ဘၣ်ဃးလၢမုၢ်ကျိၤဝဲၤကွာ်တကပၤအဃိန့ၣ်ဒီး နကထံၣ်ဘၣ်လၢ social media ပူၤန့ၣ် ပှၤအိးထီၣ်ခးပှၤ အ့န့ၣ်ပိာ်ပှီၢ်ဒီဒူၣ် ခီဖျိလၢ အဝဲသ့ၣ်ဂဲၤဝဲဒၣ်ထံရူၢ်ကီၢ်သဲးလၢ အဘၣ်ဃးဒီးမုၢ်ကျိၤဝဲၤကွာ် အတၢ်ဖံးတၢ်မၤဒ်အံၤအဃိန့ၣ်ဒီး ပှၤတနီၤနီၤဝဲဒၣ် အဲၣ်ဒိးထံၣ်ဝဲဒၣ်လၢ human right မ့ၢ်ဝဲပှၤဂ့ၢ်ဝီခွဲးယာ် ပှၤတၢ်တပၤန့ၣ် အါဝဲလၢ social လၢတၢ်တပၤန့ၣ်န့ၣ် human resources တၢ်တပၤန့ၣ် အါအဃိန့ၣ်ဒီး ဘၣ်ဃးလၢ မုၢ်ကျိၤဝဲၤကွာ်လၢပှၤကတဲလိာ်သး ပှၤကထံၣ်တဲလိာ်သး ပှၤကဘၣ်ဘၣ်ဒိလိာ်ပသးန့ၣ်ဒီး ပလဲၤအီၤတတုၤဒံးဘၣ်အဃိန့ၣ်ဒီး အကဲထီၣ်ဝဲဒၣ်တၢ်ဂ့ၢ်ကီတခါဖးဒိၣ်တခါလၢ ပပှၤကညီဖိမ့ၢ်ဂ့ၤ ပှၤကလုာ်ဂၤမ့ၢ်ဂ့ၤ ထံကီၢ်အါဘ့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ်လီၤ. ဒီးဒ်သိးယကတဲတ့ၢ်လီၤ, တၢ်ပှ့ၤလၢအကလီၤဒုတအိၣ်ဘၣ်ဟီၣ်ခိၣ်ချၢအံၤ အိၣ်လၢတၢ်ပှ့ၤန့ၣ်ကဘၣ်ကထီၣ်ဝဲဒၣ်လီၤ, ရုၢ်ရုၢ်လီၤ. အဃိန့ၣ်ဒီး နာ်က့ဒီးကထီၣ်ဝဲဒၣ်အဂီၢ်န့ၣ်ဒီး ထံကီၢ်တဘ့ၣ်တဘ့ၣ်ဒီး တၢ်ပှ့ၤကလံၤန့ၣ် ကဘၣ်ကၢတၢ်လိာ်သးန့ၣ်လီၤ. မ့ၢ်ကွၢ်လၢအမဲရကၤဒီး ပလဲၤမၤတၢ်တနံၤဒီးပအီၣ်သ့လီၤ. ပဟံၣ်ဖိဃီဖိဒီဒူၣ်န့ၣ်ပအီၣ်သ့ မၤလၢယိၤကီၢ်ကီၢ်ပယီၤ ပလဲၤတူၢ်ငါဒီနံၤ ပှၤဟ့ၣ်ပှၤက့ 50 နကအီၣ်ယၤလဲၣ် နအီၣ်ဆီခီၣ်ဒ့တခီ နဟဲက့ၤပှ့ၤအီၣ်ဆီခီၣ်ဒ့တခီလၢာ်လီၤ. အမဲရကၤနလဲၤတူၢ်ငါဒီနံၤန့ၣ် နဟဲက့ၤဒီး နပှ့ၤအီၣ်ထိၣ်တဒုန့ၣ်လီၤ. အဃိန့ၣ်ဒီး ပဘၣ်ကွၢ်ဝဲဒၣ်လၢ average လၢထံကီၢ်တဲတၢ် ပတဘၣ်ကွၢ်လၢ လၢယိၤကီၢ်ဒီးတဒီတဘ့ၣ် 30 စဲးဒီး အမဲရကၤတဘ့ၣ် ယဲၢ်ဘးညါဒီးကလီၤဟီ ဘၣ်ဒွးဒ်န့ၣ်ဒီး အဝဲန့ၣ် ပအိၣ်တ့ၢ်လၢပှၤလီၢ်ခံသ့ ပအဲၣ်ဒိးတဲဝဲဒၣ်ဘၣ်ဃးလၢ တၢ်အိၣ်သးလၢဟဲကဲထီၣ်သး လၢပပှၤကလုာ်ပပှၤကညီဖိ ပကြၢးနၢ်ပၢၢ်ဝဲဒၣ် ယဲမုၢ်ကျိၤဝဲၤကွာ်ဒီး ယတနၢ်ပၢၢ်အီၤလီၤတံၢ်လီၤဆဲးဘၣ်မနုၤလဲၣ် ယခိၣ်နူာ်ခိၣ်ဖးတအိၣ်ဘၣ် တၢ်လၢမုၢ်ကျိၤဝဲၤကွာ်န့ၣ် နာ်က့ဒီးတၢ်လၢမုၢ်ကျိၤဝဲၤကွာ်န့ၣ်ဒီး အဘၣ်ဒိဝဲဒၣ်ဒီး ပှၤထံရူၢ်ကီၢ်သဲးပှၤဂ့ၢ်ဝီခွဲးယာ် အကဘၣ်ဒီးအကဲဒၣ်တၢ်ဂံၢ်တၢ်ဘါလၢ တၢ်လၢ economies ဒီး politics န့ၣ် ထီဘိန့ၣ် အလဲၤတွဲဝဲဒၣ်န့ၣ် ပဘၣ်သ့ၣ်ညါဒီး နမ့ၢ်ပှၤလၢအမၤလိဝဲဒၣ် politics န့ၣ် အမၤလိဘၣ် economies, ပှၤလၢအမၤလိဘၣ် economies န့ၣ် အမၤလိဘၣ် politics လီၤ. အဝဲ တၢ်မနုၤသ့ၣ်တဖၣ် အဝဲကဘၣ်လဲၤတွဲဝဲဒၣ်ထီဘိန့ၣ်လီၤ. အဃိန့ၣ်ဒီး မုၢ်ကျိၤဝဲၤကွာ်ဒီးထံရူၢ်ကီၢ်သဲးန့ၣ်ဒီး အကဘၣ်တွဲလီၤ နကဘၣ်နၢ်ပၢၢ်လိာ်သး ပှၤကဘၣ်နၢ်ပၢၢ်လိာ်သးလီၤတံၢ်လီၤဆဲး. အဃိန့ၣ်န့ၣ် တဟါညါအံၤဒီး ပတဲအီၤထဲထဲအံၤလီၤတၢ်ဂ့ၢ်ခါအံၤ ပကဟဲက့ၤကဒါအံၤလၢပပှၤကညီဖိ လၢပတၢ်ဂဲၤလိာ်လၢ မုၢ်မဆါတနံၤညါအံၤ ဒီးယတဲတ့ၢ်လံန့ၣ်လီၤ. ယတဲလၢပှၤအါဂၤ, ကညီဖိအါဒံအါဂၤမုၢ်လၢ်ဝဲဒၣ် လၢပကသူၣ်ထီၣ်သကိးကီၢ်သူလ့ၤ, သူၣ်ထီၣ်မ့ၢ်တန့ၢ်ဘၣ်ဒီး ဒုးကဲထီၣ်လၢ 51 ကီၢ် state ကီၢ်စဲၣ် ကီၢ်အမဲရကၤ ကီၢ်စဲၣ် 51 ဘ့ၣ်ဒီး ယထံၣ်ပှၤ ဘၣ်သူၣ်ဘၣ်သးဝဲဒီဒူၣ်နၤ တၢ်တခါန့ၣ် အဃိန့ၣ်ဒီး ပဝဲပှၤကညီ ဒ်သိးယတဲတ့ၢ်လီၤ ပပှၤကညီန့ၣ် ပတၢ်ဃူတၢ်ဖိးန့ၣ်လီၤ. နာ်က့ဒီး ခီဖျိလၢပလဲၤမၤတွဲတၢ်ဒီးပှၤဂၤအဃိန့ၣ်န့ၣ် ပှၤဂၤတၢ်ဆိကမိၣ်ဟဲနုာ်လီၤအဃိန့ၣ်ဒီး ကဲထီၣ်က့ၤတဖုဖုခံဖုဖုသၢဖုဖုကန့ၣ်လီၤ. အန့ၣ်ကမ့ၢ်ထဲပပှၤကညီ ပမ့ၢ်မၤက့ၤပပှၤကညီအတၢ်န့ၣ် တၢ်ဃူတၢ်ဖိးက့ၤန့ၣ်လီၤ. အဃိန့ၣ်ဒီး လၢပမ့ၢ်တမၤပှၤကညီတၢ်န့ၣ် တၢ်ကီတၢ်ခဲအိၣ်ဝဲဒၣ် တပတီၢ်ဝံၤတပတီၢ် ပသ့ၣ်ညါဘၣ်န့ၣ်လီၤ. ပထံၣ်ဘၣ်လၢခဲခဲအံၤတၢ်ဒုးတၢ်ယၤဆူၣ်ထီၣ်အဃိန့ၣ်ဒီး ပှၤအါဂၤသူၣ်ပိၢ်သးဝးဒီးသးခုဝဲဒၣ်န့ၣ်လီၤ. ဒီးယၤမ့ၢ်ဂ့ၤနၤမ့ၢ်ဂ့ၤ ပသးခုဝဲဒၣ် အလီၢ်အိၣ်ဝဲဒၣ်သပှၢ်ကတၢၢ်န့ၣ်လီၤ. မ့ၢ်ပပှၤသုးမုၢ်သံၣ်ဘိကဟံးန့ၢ်က့ၤတၢ်လီၢ်တၢ်ကျဲန့ၣ် ဒီး ပပှၤသုးမုၢ်သံၣ်ဘိ အိၣ်ဒီးတၢ်ရဲၣ်တၢ်ကျဲၤ ဒ်သိးပတဲတ့ၢ်လံ ထီဘိန့ၣ်ဒီး ပပှၤသုးမုၢ်သံၣ်ဘိ လၢနမ့ၢ်ကနၣ်ယတၢ်ကစီၣ်လၢအဝဲတဘျီန့ၣ် ယတဲလၢပပှၤကလုာ် ကီၢ်သူလ့ၤသုးမုၢ်ဒိၣ်နုာ်လီၤဝဲဒၣ်ဆူထံထၣ်စွ့ဟီၣ်ကဝီၤလံန့ၣ်န့ၣ် ဘၣ်သ့ၣ်ပှၤကပာ်သူၣ်ပာ်သးဒ်နီၢ်တနီၤဒီးတပာ်သူၣ်ပာ်သးဒံးဘၣ်. ဒီး တဘျီအခါဝံၤလၢပပၢအီၤန့ၣ် ထီဘိန့ၣ်ဒီး ပဟဲက့ၤလၢတၢ်စိာ်တဲစိာ် ခီဖျိလၢ decoding ပပှၤကညီအံၤန့ၣ်ဒီး ခီဖျိလၢ ပတၢ်ဘၣ်ဂံာ်ဂူာ်ဒ်အါနာ်က့ဒီး ပသ့ၣ်ညါ ပပှၤကညီပတၢ်အဲၣ်တၢ်ကွံအိၣ်န့ၣ်လီၤ. ပတၢ်အဲၣ်တၢ်ကွံအိၣ်လီၤ တၢ်ဃူတၢ်ဖိးန့ၣ်အိၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်န့ၣ်န့ၣ် ခီဖျိလၢပတၢ်အဲၣ်တၢ်ကွံဒီးတၢ်ဃူတၢ်ဖိးတၢ်မၤသကိးအဃိန့ၣ်ဒီး တချုးဒ်လၢ ပပှၤကညီသ့ၣ်တဖၣ် ဒီးကက့ၤဟံးဂ့ၤ decoding ဘၣ်ဒ်တစိၢ်ဖိဒံး နာ်က့ဒီး ကဲထီၣ်သးသ့, ကဲထီၣ်သး ခီဖျိလၢပပှၤကညီန့ၣ်ဒီး မ့ၢ်မၤအံၤပှၤကညီအတၢ်မၤန့ၣ် ကဲထီၣ်သးသ့. မ့မ့ၢ်နီၢ်တယၢ်အိၣ်ဒီးအလွဲၢ်ဂီၤ ဘျုးလါအဲၣ်ဒီး decoding တၢ်ပနီၣ် မုၢ်ယဲၢ်ခွံဘိ လၢအိၣ်ဖျါထီၣ်ဝဲန့ၣ်မ့ၢ်ပပှၤကညီအတၢ် တၢ်ဝဲန့ၣ်တအိၣ်လၢပယီၤနီၢ်တယၢ် တအိၣ်လၢကလုာ်ဂၤနီၢ်တယၢ်လီၤ နီၢ်ဃာ်ပပှၤကညီအတၢ်အဃိန့ၣ်ဒီး ပမ့ၢ်လူၤက့ၤပတၢ်စံၣ်စိၤတဲစိၤ ဒီးမၤက့ၤပပှၤကညီအတၢ်မၤန့ၣ်ဒီး တၢ်ဃူတၢ်ဖိးကဲက့ၤအိၣ်ဂ့ၤဒီး တၢ်သ့ၣ်တဖၣ်ဟဲက့ၤတုၤအိၣ်က့ၤပှၤသ့ဝဲဒၣ်. ပနီၢ်တယၢ်လၢအဲၣ်ဒိးဖျါထီၣ်လၢဟီၣ်ခိၣ်ဒီတဖျၢၣ်န့ၣ်ဒီးကဲထီၣ်သ့ဝဲဒၣ်. တမ့ၢ်ထဲနီၢ်ဆိကီၢ်သူလ့ၤတဘ့ၣ်ဘၣ်. တမ့ၢ်ထဲသုးက့နွံဘ့ၣ် သုးက့ဃိးဘ့ၣ်ဘၣ်. လၢနီၢ်တယၢ်အပတီၢ်ဒၣ်လဲာ်န့ၣ် ပတၢ်အိၣ်ဖျါထီၣ်ဝဲဒၣ်သ့, လၢတၢ်ကပာ်လုၢ်ပာ်ကဲဝဲဒီးတၢ်က recognize ပှၤဒ် nation အသိးန့ၣ် ကဲထီၣ်သးသ့. ကဲလၢတၢ်ဝဲန့ၣ်ကဲထီၣ်သးကသ့အဂီၢ်န့ၣ်ဒီး ပဘၣ်မၤတၢ်မနုၤလဲၣ်. ခဲအံၤပှၤတနီၤနီၤတဲဝဲဒၣ်လၢ ခီဖျိပဘၣ်ကတဲာ်ကတီၤသး တၢ်စုကဝဲၤဒိၣ်ဒိၣ်မုၢ်မုၢ် ဒ်သိးလၢပကတြီဆၢလီၤပသးန့ၣ် ဒ်သိးလၢ ပကဘၣ်မၤဆူၣ်ထီၣ်ဝဲဒၣ်ပတၢ်ဂံၢ်တၢ်ဘါ, တၢ်စုကဝဲၤပီးလီ တုၤလၢပအိၣ်ဒီးတၢ်စုကဝဲၤပီးလီ လၢလၢပှဲၤပှဲၤလံန့ၣ်ဒီး အဝဲဒၣ်န့ၣ်ဒီး ပှၤပျံၤပှၤ ပှၤပာ်ကဲဘျီန့ၣ်ဒီး ပဒုးအိၣ်ထီၣ်ဝဲဒၣ် တၢ်ဖံးသကိးတၢ်မၤသကိး ဒီးပဟံးဝဲဒၣ်တၢ်ဘံၣ်တၢ်ဘၢလၢထံဂုၤကီၢ်ဂၤအဂီၢ်န့ၣ်လံဘျီန့ၣ်ဒီး ပှၤဟဲနုာ်လီၤမၤသကိးတၢ်ဒီးပှၤသ့, ဒီးဖဲန့ၣ်ဒီးပသူၣ်ထီၣ်ဝဲဒၣ်ပဒိၣ်ပပှၢ်လီၤတံၢ်လီၤဆဲးသ့, ဒီးပမၤထီၣ်ဝဲဒၣ် တၢ်ပၢတၢ်ပြးပဒံး diplomacy သ့ၣ်တဖၣ်န့ၣ်ဒီး ပမၤဝဲဒၣ်သ့ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် တၢ်လၢတၢ်ဒုးအိၣ်ထီၣ်ပဒိၣ်န့ၣ်န့ၣ် ထီဘိန့ၣ်ယတဲတ့ၢ်လီၤ. ပမ့ၢ်ခိးလၢတၢ်သ့ၣ်တဖၣ်န့ၣ်ဒီး ယတဲတ့ၢ်လံလံ ဘၣ်မနုၤလၢ NUG လဲၤဝဲဒၣ်ထံဂုၤကီၢ်ဂၤသ့လဲၣ် အဝဲကိးလီၤသးလၢပဒိၣ် မၤတၢ်လၢ အဝဲသ့ၣ်ပာ်လီၤသးဒ်ပဒိၣ် အဝဲသ့ၣ်ကထီဒါဝဲဒၣ်ပှၤတခါန့ၣ်ဒီး ကိးလီၤသးလၢပဒိၣ်အဃိန့ၣ် လဲၤတၢ်က့ၤတၢ်သ့ ဖျိ နမ့ၢ်ခိးလၢန ကန့ၢ်က့ၤတၢ်စိတၢ်ကမီၤ, ပမ့ၢ်န့ၢ်တၢ်စိတၢ်ကမီၤ ပမ့ၢ်အိၣ်ဒီးတၢ်လၢတၢ်ပှဲၤလံဘျီဒီး အတလိၣ်မၤနီတမံၤလၢၤဘၣ်န့ၣ် ခီပညီန့ၣ်န့ၣ် အသ့လီၤမး. နာ်က့ဒီး ပဘၣ်သ့ၣ်ညါလၢဟီၣ်ခိၣ်အံၤ တၢ်လီၢ်အံၤထံကီၢ်အံၤဒီး ပကအိၣ်ဒီးတၢ်လၢတၢ်ပှဲၤန့ၣ်တသ့ဘၣ်. ပကဘၣ်ဒုးအိၣ်ထီၣ်ဒၣ်တၢ်ရ့လိာ်မုာ်လိာ်သးထံဂုၤကီၢ်ဂၤသ့ၣ်တဖၣ်န့ၣ်လီၤ. ဒီးပကဘၣ်ပာ်ဖှိၣ်မၤသကိးတၢ်န့ၣ်လီၤ. ပမ့ၢ်လၢပကကတီၤထီၣ်ပသး ပကအိၣ်ဒီးပတၢ်ဘံၣ်တၢ်ဘၢ ပကအိၣ်ဒီးပစုကဝဲၤ ပတၢ်လဲၣ် human resource ပကမၤ ကျၢၤကျၢၤမး ပကဒုးအိၣ်ထီၣ်က့ၤ ထံသဘျ့ကီၢ်သဘျ့န့ၣ်ဒီး အဝဲ ဘၣ်သ့ၣ်သ့ၣ်ပလူၤပှၤခံတချုးဘၣ်. ဘၣ်မနုၤလဲၣ် တၢ်ခဲလၢာ်ခဲဆ့န့ၣ်ဒီး ကးထီၣ်သး ပကဘၣ်ကးထီၣ်သးလၢပဒိၣ်ပပှၢ်တၢ်ဖံးတၢ်မၤန့ၣ်လီၤ. နကမၤဂၢၢ်မၤကျၢၤ မၤဒုးအိၣ်ထီၣ်တၢ်သ့ၣ်တဖၣ်အံၤ မ့ၢ်ဒၣ်ပဒိၣ်ပပှၢ် ကဘၣ်ဖံးတၢ်မၤတၢ်န့ၣ်လီၤ. နကလဲၤမၢလၢသုးဒိၣ်မၤဝဲ မၢလၢမၤဝဲမၤန့ၣ် ပှၤမၤတၢ်သ့ၣ်တဖၣ်အိၣ်ဒီးတၢ်စိတၢ်ကမီၤန့ၣ်လီၤ. ဒီးပှၤသ့ၣ်တဖၣ်မ့ၢ်သံလီၤဝံၤလီၤ. အဃိဒီးအဝဲသ့ၣ်ဒၣ်ကမၤတၢ်လၢအစိကမီၤ ကဒုးအိၣ်ထီၣ်ဝဲဒၣ်တၢ်ဂၢၢ်တၢ်ကျၢၤလၢအနီၢ်ကစၢ်စိကမီၤဒၣ်ဝဲန့ၣ်တသ့ဘၣ်. အဃိဒီးပအဲၣ်ဒိးတဲန့ၣ်န့ၣ် တၢ်လၢပအဲၣ်ဒိးတဲန့ၣ်ဒီး လၢသုးတကပၤန့ၣ်ဒီး ပမၤဆူၣ်ထီၣ်စိကမီၤနာ်က့သ့ နာ်က့ဒီးပပဒိၣ်ပပှၢ်ဒ်ကဘၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိန့ၣ်ဒီး ပမ့ၢ်ဘၣ်ကွၢ်အံၤလၢဒ်သိးပတဲ KTLA မ့ၢ်ဂ့ၤ KTLA the government ကီၢ်သူလ့ၤ အနီၢ်ကီၢ်န့ၣ်ဒီး ဒ်သိးပတဲတ့ၢ် ယတဲတ့ၢ်လၢထးလီၤ အနီၢ်ကီၢ်န့ၣ် မ့ၢ်ကွၢ်က့ၤလၢ တၢ်လဲၤကျဲလၢ UN platform နီၢ်နီၢ် တၢ်ဖံးတၢ်မၤတၢ် သးလီထံသဘျ့ကီၢ်သဘျ့န့ၣ် အဝဲသ့ၣ်မၤတၢ်ဘၣ်လီၤ. နာ်သက့ဒီးခီဖျိလၢတၢ်ထီၣ်ထွဲမၤတၢ်တအိၣ်ဘၣ်, ဒီးတမ့ၢ်အတတုၤဒံးဘၣ်, အအိၣ်ဒၣ်ဃီတတုၤဒံးဘၣ်. တၢ်လၢယတဲတၢ်န့ၣ်ဒီး ခီဖျိယတတဲအီၤခဲခဲအံၤဘၣ်, တၢ်လၢယတဲတၢ်သ့ၣ်တဖၣ်န့ၣ်ဒီး အကဟဲက့ၤတုၤဒၣ်တၢ်န့ၣ်လီၤ. အဒိန့ၣ်န့ၣ် ပပှၤကလုာ်ပှၤသုးမုၢ်သံၣ်ဘိလၢ KNLA KNDO KNU ခဲအံၤဒီး ဒုးတၢ်လီၢ်န့ၢ်ဒီးဆီလီၤလီၢ်ကကျၢၤလံ, ဒီး မ့ၢ်မၤထီၣ်တဲာ်ဝဲဒၣ်တၢ်အၢၣ်လီၤအီလီၤဒီးကီၢ်ပယီၤန့ၣ်န့ၣ် တၢ်မနုၤကကဲထီၣ်သးလဲၣ်. တၢ်ကကဲထီၣ်သးန့ၣ်လီၤတံၢ်လီၤ. နကလဲၤမၤဟးဂီၤတၢ်အၢၣ်လီၤဝဲန့ၣ်ဒ်လီၤတံၢ်လံ, ကကဲထီၣ်သးန့ၣ်ဒီး အဃိဒီးနပဒိၣ်ပပှၢ်မ့ၢ်တအိၣ်ဘၣ်န့ၣ် နကဘၣ်နာ်န့ၣ်လီၤ. ပှၤလၢထံကီၢ်လၢကဟဲနုာ်လီၤန့ၣ် ကဟဲမၤသကိးပှၤလၢအအိၣ်ဒီးပဒိၣ်ပပှၢ်န့ၣ်လီၤ. အဃိဒီးကီၢ်သူလ့ၤ the government ကီၢ်သူလ့ၤလၢအိၣ်ပာ်ဝဲန့ၣ်ဒီး သုမ့ၢ်ပာ်ကဲအီၤဒီးပာ်ကဲ မ့ၢ်တပာ်ကဲအီၤဘၣ်န့ၣ်ဒီး သုကဘၣ်ဒုးအိၣ်ထီၣ်ပဒိၣ်လီၤတံၢ်လီၤဆဲးတဖုလၢထံသဘျ့ကီၢ်သဘျ့အဂီၢ်, သုမ့ၢ်ဒုးအိၣ်ထီၣ်ပဒိၣ်တဖုလၢထံသဘျ့ကီၢ်သဘျ့လီၤတံၢ်လီၤဆဲးလၢဟဲလၢကမျၢၢ်တၢ်ဃုထၢဒီးကမၤဂၢၢ်ကမၤကျၢၤလၢပှၤကိးဂၤဒဲးပာ်ဃုာ်အဂီၢ်ကသ့နီၤ, ပှၤကိးဂၤဒဲးကဘၣ်ဟဲက့ၤပာ်ဃုာ်န့ၣ်လီၤ. ဒီး KTLA လၢအိၣ်ပာ်ပဒိၣ်လၢအိၣ်ပာ်အတဖုန့ၣ် ကနမၤလီၤမၢ်သ့လီၤတၢ်ကျါအံၤ, အဂ့ၢ်တၢ်အံၤကီဒီးဘၣ် တၢ်ပဒိၣ်တဖုန့ၣ်အိၣ်ဒၣ်လၢဂဲၤဆၢထၢၣ်ကမျၢၢ်အဂီၢ် ဒ်သိးလၢ တၢ်ကတီၤဆိအသး မ့ၢ်မနုၤလဲၣ်, တၢ်လၢကဟဲတၤတၢ်ဒီးပှၤခဲကနံၣ်အိၣ်ဒံးအဃိ ကတုၤဝဲဒၣ်အဃိန့ၣ်ဒီး ပှၤမ့ၢ်တမၤဝဲဘၣ်န့ၣ်ဒီး ပှၤကညီဝဲမၤတၢ်လၢအခိၣ်ကတၢၢ်ခံကတၢၢ် အါတက့ၢ်မၤတၢ်ယါန့ၣ် အဃိန့ၣ်ဒီး ပကွၢ်က့ၤလၢ the government ကီၢ်သူလ့ၤအမၤတၢ်ဝဲတမ့ၢ်လၢအခိၣ်ကတၢၢ်ခံကတၢၢ်ဘၣ်, ကတီၤဆိပာ်ဝဲကဲသး မုၢ်တနံၤလၢတၢ်ကွၢ်ဆၢၣ်မဲာ် ပတဲဒိပဟံးန့ၢ်က့ၤတၢ်လီၢ်တၢ်ကျဲန့ၣ်ဒီး ပပှၤကညီသ့ၣ်တဖၣ်ဒီး တိၢ်သကိးတၢ်ဒီးပှၤဂၤမ့ၢ်တနၢ်ပၢၢ်လိာ်က့ၤအသးဘၣ်န့ၣ်ဒီး တၢ်မ့ၢ်ကဲထီၣ်အသးတပှၢ်တၢၢ်န့ၣ်ဒီး ဖဲလၢသုးခိၣ်ဝံၤအဆၢကတီၢ် သုမ့ၢ်တူၢ်လိာ်ဝဲဒၣ် the government ကီၢ်သူလ့ၤဝဲအံၤဝံၤဒီး တလိၣ်ဆီတလဲနီတမံၤဘၣ် တူၢ်လိာ်ဝံၤဒီး okay လၢ constitution အပူၤန့ၣ် ကဘၣ်မၤဘၣ်တၢ်မနုၤလဲၣ် ကဘၣ်ပာ်လီၤတၢ်မနုၤလဲၣ် ဒီးတၢ်ဃုထၢသ့ၣ်တဖၣ်ကအိၣ်ပှဲၤနံၣ်လဲၣ် မတၤကဲကီၢ်ခိၣ်ကသ့ပှဲၤထၢပှဲၤထၢလဲၣ် ဒီးတၢ်မၤဂ့ၤသ့ၣ်တဖၣ်န့ၣ်ဒီး မ့ၢ်ဟဲက့ၤဂ့ၤဝဲဒၣ်န့ၣ်ဒီး ပနာ်သပှၢ်ကတၢၢ်လၢပတၢ်မၤနၢၤန့ၣ်အိၣ်ဝဲဒၣ် ဖဲတၢ်နၢၣ်ထံဖဲန့ၣ်န့ၣ်လီၤ. အဃိဒီး the government ကီၢ်သူလ့ၤဝဲဒၣ်မ့ၢ်ဒၣ်တၢ်ကတီၤသးဝဲန့ၣ်လီၤ. တမ့ၢ်လၢကပၢတၢ်ပြးတၢ် နီတမံၤဒံးဘၣ်ခဲခဲအံၤန့ၣ် မၤတၢ်မနုၤမးတသ့ဘၣ် ပမ့ၢ်တဲန့ၣ် အိၣ်ဒၣ်ဘၣ်ကတဲာ်ကတီၤသး ဘၣ်ကွၢ်ဝဲဒၣ်ထံရူၢ်ကီၢ်သဲးပှၤဂၤသ့ၣ်တဖၣ်မၤတၢ်ဒ်လဲၣ် ဘၣ်မနုၤလဲၣ် ယတဲတ့ၢ်ထီဘိန့ၣ်လီၤ. ပပှၤကညီပဒုးတၢ်နာ်သက့ဒီး ပအိၣ်ဒၣ်လၢတၢ်ဒုးအပျီပူၤန့ၣ်လီၤ. ပှၤဂၤဟးဆါအီၣ်ပဂ့ၢ်ပကျိၤ ပှၤဂၤလဲၤတုၤ ပှၤဂၤဟးတဲတၢ်တမံၤ ပှၤလဲၤတဲထံကီၢ်ဂၤနၢ်ပူၤဒီး ပှၤထံဒိၣ်ကီၢ်လဲၢ်နၢ်ပူၤဒီး ထံဒိၣ်ကီၢ်လဲၢ်န့ၣ်ကနၣ်တၢ်နၢ်ဟူတၢ်, နဲနဒုးတၢ်ဒီး နတဲတဲနဂ့ၢ်နကျိၤလၢပှၤထံကီၢ်ဂၤနၢ်ပူၤဒီး အဃိန့ၣ်ဒီး ပှၤဟးလံၣ်ပှၤဟးလီၢ်ပှၤ အနံၣ်အါလါအါလံ ဒီးပပှၤကညီဖိဒီး ပဘၣ်တဲပှၤကညီအတၢ်မၤ, ထီဘိယတဲန့ၣ်လီၤ. ပလဲၤလၢထံကီၢ်ဂၤမဲာ်ညါဒီး ပမၤလၢ Burma Campaign, တရူး Campaign, ပယီၤ Campaign, ဆီမံၤ campaign မၤလီၤကန့ၣ်ဒ်အပတီၢ်တသ့ဘၣ်. ပကဘၣ်ကတိၤဝဲဒၣ် ပကီၢ်သူလ့ၤဒီးပထံသဘျ့ကီၢ်သဘျ့အဂ့ၢ်န့ၣ်န့ၣ် အဝဲန့ၣ်ပကဘၣ်တဲအီၤအါန့ၣ်လီၤ. ပတဲမ့ၢ်အါမးဒီးပှၤကနၢ်ဟူ ပှၤမ့ၢ်နၢ်ဟူမးန့ၣ်ဒီး ပှၤကပာ်သူၣ်ပာ်သးဒီးပှၤကစးဒီးမၤတၢ်သ့. အဃိန့ၣ်ဒီး လၢကီၢ်သူလ့ၤအထံသဘျ့ကီၢ်သဘျ့န့ၣ်ဒီး တဘၣ်ပတုာ်တဲတဂ့ၤ. ပှၤမ့ၢ်တဲဒၣ်ဝဲ တဲမ့ၢ်န့ၢ်ဒ်ပကတဲတဲဟီ, ထံသဘျ့ကီၢ်သဘျ့ဂ့ၤန့ၣ်တဲဟီ, ယတူၢ်လိာ်ဒီးကွဲမုာ်ပှၤကူနီၢ်ဂၤဒဲးတဲရၣ်, ပှၤဒုးတၢ်န့ၣ် ပှၤဒုးရူၤရူၤလံ, တလိၣ်ပတဲလၢၤဘၣ်. ပှၤမၤမူဒါလၢပှဲၤလံ, ပှၤဒုးတၢ် ပှၤသံပှၤခးဟီၣ်ခိၣ်, ပှၤခးလီၤစခးလီၤပူၤပူၤလံ. ပှၤမၤဝဲအဂ့ၤကတၢၢ် နၤဒီးပှၤန့ၣ်လၢပဘၣ်တဲထံသဘျ့ကီၢ်သဘျ့န့ၣ်ဒီး ပကဘၣ်တဲရူၤရူၤလီၤ. ပမ့ၢ်တတဲဘၣ်န့ၣ် ပှၤဂၤမ့ၢ်တဲဝဲန့ၣ်ဒီး တဲပှၤကညီလဲၣ် ဒီးပဟ့ၣ်လီၤဝံၤဒီးလံမ့ၢ် ပဟ့ၣ်လီၤဝံၤလံဒီး တၢ်သုတကဲအီၤသးခံဘျီလၢတဂ့ၤအဂီၢ်န့ၣ်န့ၣ်, အဝဲန့ၣ်မ့ၢ်တၢ်လၢပအဲၣ်ဒိးတဲဝဲဒၣ် ပဟ့ၣ်ဂံၢ်ဘါဒီးပကတိၤတၢ်ဝဲအံၤ, ဒီးပတဲတၢ်ဝဲအံၤ တလီၢ်လီၢ်တလီၢ်လီၢ်န့ၣ်လီၤ. တၢ်ဂ့ၢ်လီၤတိၢ်လီၤဆီလၢယအဲၣ်ဒိးတဲအါထီၣ်ကဒီးဝဲဒၣ်ဘၣ်ဃးဝဲဒၣ်လၢ ပကညီ လၢအသးအိၣ်သူၣ်ထီၣ်ဝဲဒၣ်ကီၢ်သူလ့ၤသ့ၣ်တဖၣ်အံၤန့ၣ်န့ၣ် ပထံၣ်ဘၣ်လၢ မုၢ်မဆါတနံၤညါအံၤဒီး ပှၤသ့ၣ်ညါပှၤဒီဒိၣ်လံ ကီၢ်သူလ့ၤန့ၣ် ပှၤသ့ၣ်ညါအီၤ, ကီၢ်သူလ့ၤပဒိၣ်န့ၣ် တၢ်သ့ၣ်ညါဒီး မ့ၢ်လဲၤလၢ Europe တကပၤန့ၣ်ဒီး ကီၢ်သူလ့ၤပဒိၣ် the government ကီၢ်သူလ့ၤန့ၣ်ဒီး အဖံးတၢ်မၤတၢ်ဟူးဝးန့ၣ်ဒီး ပှၤသ့ၣ်ညါအီၤန့ၣ်လီၤ. ဒီးတၢ်အိၣ်သးန့ၣ် ပှၤသ့ၣ်ညါ နာ်က့လၢပဝဲ Western ပဝဲလၢ America ဖဲသ့ၣ်တဖၣ်န့ၣ် အဝဲမ့ၢ်ဒၣ်တၢ်ဆိကတၢၢ်တဘျီလၢဘၣ်တၢ်ကးထီၣ်ဆိကမိၣ်အီၤ တၢ်ကးထီၣ်နၢ်ဟူဒီးတၢ်ကးထီၣ်ဖးဘၣ်ဂ့ၢ်ကျိၤန့ၣ်လီၤ. အဃိန့ၣ်န့ၣ် ပဝဲသူၣ်ဘီၣ်သးစၢ်အိၣ်သ့ၣ်တဖၣ် ပကဟဲက့ၤဒီးပာ်ဖှိၣ်ထီၣ်လိာ်သကိးပသး, ဒီးပဝဲပှၤသူၣ်က့သးပှၢ်သ့ၣ်တဖၣ်န့ၣ်န့ၣ် ပသုတမၤက့ၤဆိကရုၢ်ကရုၢ်တဂ့ၤ. ပအဲၣ်ဒိးတဲန့ၣ်န့ၣ် တၢ်ဆၢကတီၢ်တအိၣ်အါဘၣ်. ကိးဖှိၣ်က့ၤ ပှၤသူၣ်ဘီၣ်သးစၢ်လၢသူၣ်အိၣ်သးအိၣ်ထံရူၢ်ကီၢ်သဲးဒီးပာ်ဖှိၣ် သူၣ်ထီၣ်သကိး, ပာ်ဖှိၣ်သကိး, ဒီးပှၤသးစၢ်နာ်က့န့ၣ်ဒီး သ့နာ်က့ဖဲလဲၣ်သ့သ့န့ၣ်ဒီး ဘၣ်ပာ်ဖှိၣ်မၤသကိးပှၤသးပှၢ်, ပှၤသးပှၢ်နာ်က့ဒီး ပှၤနာ်က့ဖဲလဲၣ်ပပှၢ်န့ၣ် ဘၣ်ပာ်ဖှိၣ်မၤသကိးဒီးပှၤသူၣ်ဘီၣ်သးစၢ်. အဝဲန့ၣ်မ့ၢ်တၢ်လၢအရ့ဒိၣ်ကတၢၢ်, ပှၤလၢအဲၣ်ဒိးသူၣ်ထီၣ်ကီၢ်သူလ့ၤသ့ၣ်တဖၣ် ဝံၤန့ၣ်ဒီး ထီဘိပတဲပနၢ်ဟူဘၣ်ခဲခဲန့ၣ်ဒီး ပှၤလၢအဲၣ်ဒိးသူၣ်ထီၣ်ကီၢ်သူလ့ၤဒီဒူၣ်လီၤ. အိၣ်လၢန့ၣ်တဖုယထံၣ်လၢယအိၣ်လၢ group န့ၣ်ဒီး တဖုလၢအဲၣ်ဒိးမၤကီၢ်သူလ့ၤန့ၣ်ဒီဒူၣ်လီၤ. လၢတဖုဒီးတဖုန့ၣ် မၤတဂၤကစၢ်ကျိာ်တခါန့ၣ်န့ၣ် အဝဲန့ၣ်န့ၣ် တမ့ၢ်တၢ်ဂ့ၤတၢ်စၢဘၣ်. အဃိန့ၣ်ဒီး ယဲယမ့ၢ်ကဲဘၣ်ဖု တၢ်ခိၣ်တၢ်နၢ်ဝဲန့ၣ်ဒီး ပှၤလၢအလီၢ်ကီကီၢ်သူလ့ၤဘၣ်ဒီး ယကကိးထံၣ်ဒီး ယကမၤတၢ်အိၣ်ဖှိၣ်ဒီး တဲသကိး တလိၣ်ဘၣ်တၢ်လီၢ်န့ၣ် တထံၣ်ဘၣ် တထံၣ်ဃုာ်ဘၣ်န့ၣ်က့ တဲခံဝီသၢဝီ, ယထီဘိယတဲတၢ် တၢ်န့ၣ်တဲဒ့အါန့ၣ် ပှၤဒ့ကနၢ်ဟူလီၤ. ဒ့နၢ်ဟူလီၤန့ၣ် ပှၤဒ့ပာ်သူၣ်ပာ်သး ပှၤဒ့ပာ်သူၣ်ပာ်သးလီၤန့ၣ် ဝဲဒ့ထုးန့ၢ်ပှၤသး ဒ့ထုးန့ၢ်ပှၤသး ပှၤကးထီၣ်မၤလီၤ. အဃိန့ၣ်ဒီး ပဝဲလၢပသလီကီထံသဘျ့ကီၢ်သဘျ့သ့ၣ်တဖၣ် ပအိၣ်ဂၤဖုဂၤကၠိနာ်က့ဒီး ပကပာ်ဖှိၣ်ထီၣ်သကိးပသး မတၤခိၣ်ဒိၣ်ကတၢၢ် မတၤခိၣ်ဒိၣ် မတၤဘၣ်မူဘၣ်ဒါဒီးကိးလိာ်သး တၢ်လီၢ်ကီကီၢ်သူလ့ၤဒ်သိးသိးဒီး သးကလဲၤဂၤက့ၤဂၤခီန့ၣ် အခီပညီ အဝဲန့ၣ်တၢ်ကမူကမၣ်အိၣ်တခါခါ. အဃိဒီးပမ့ၢ်ပာ်ဖှိၣ်ထီၣ်လိာ်က့ၤပသးဒ်အံၤ ဒီးမ့ၢ်ဂဲၤပျုၢ်ဂဲၤဆှးထီၣ်က့ၤန့ၣ်န့ၣ် အဝဲန့ၣ်ဘၣ် ပကဟံးန့ၢ်က့ၤ ပတၢ်ခွဲးတၢ်ယာ်ကန့ၢ်အါထီၣ်, ပဟံးဝဲဒၣ်သုးလၢသံၣ်ဘၣ်မ့ၢ်တန့ၢ်နာ်က့ဒီး ဘၣ်ဃးထံရူၢ်ကီၢ်သဲးအတၢ်ခွဲးတၢ်ယာ် ပဟံးအီၤကန့ၢ်အါထီၣ်. မ့မ့ၢ်လၢယကမၤတုၤလၢအမ့ၢ်ဘၣ်မး ပှၤမ့ၢ်ထံၣ်ပှၤဟဲက့ၤလၢနဖုယကမၤ မ့ၢ်မၤယကမၤပျးန့ၣ်သုလၢအဘၣ်မး ပှၤမ့ၢ်ထံၣ်ဒီးပှၤဟဲက့ၤ အဝဲန့ၣ်ဒုး အကဲထီၣ်သးမ့ၢ်တၢ်လၢအကီခဲဒီးတၢ်ဆိကမိၣ်ဝဲန့ၣ်ဒီး မ့ၢ်တၢ်ဆိကမိၣ်လၢခီဖျိ မ့ၢ်အိၣ်ဘၣ်ဖုဒ်န့ၣ် ပကြၢးဆီတလဲအီၤန့ၣ်လီၤ. ပကြၢးဆီတလဲအီၤ. အဝဲန့ၣ်န့ၣ် ပအဲၣ်ဒိးထံၣ် ပှၤလၢအလီၢ်ကီဝဲဒၣ်ကီၢ်ပယီၤ federal သ့ၣ်တဖၣ်န့ၣ် ဃူရၣ် တိဝဲဒၣ်တဘျီဃီန့ၣ်န့ၣ် ဒီထံဒီကီၢ်ဃူမး, ကလၢအခိၣ်ဒိၣ်ဒီးတုၤလၢအခိၣ်ဆံးတဂၤန့ၣ် တဲဒၣ်ကလုာ်တဖျၢၣ်ဃီ, ယကွၢ်က့ၤ KNU ခိၣ်နၢ်လၢအလီၢ်ကီ တၢ်မံဃုာ်အီၣ်ဃုာ်ဒီးကီၢ်ပယီၤ ကဒီးလၢအဖိလၢဟးပာ်လီၤဝဲလၢထံတကီၢ်ကီၢ်ချၢ အဖိအလံၤလၢ အမွဲ စါသါသ့ၣ်တဖၣ်အလုၢ်ဖိ ကတိၤလီၤတၢ်န့ၣ် ဟဲဒ်သိးအပၢ် ဟဲဒ်သိးအဖုလီၤ တကတိၤတဖျၢၣ်ဃီ ပရၣ် ဂ့ၤဒိၣ်မး ဃူဒိၣ်မး မုာ်ဒိၣ်မး. အဃိန့ၣ်ဒီး ပကွၢ်က့ၤ အဝဲပဝဲနာ်က့ ပဝဲပှၤကညီဖိလၢပလီၢ်ကီထံသဘျ့ကီၢ်သဘျ့သ့ၣ်တဖၣ်န့ၣ်ဒီး ပကြၢးကွၢ်ထံသမံသမိးက့ၤတၢ်သ့ၣ်တဖၣ်အံၤ ကဘၣ်ကမၤဆိပတၢ်, မ့မ့ၢ်လၢပဘၣ်ကတီၤပသုးမုၢ်ဒိၣ် ပဘၣ်ကတီၤဒီးပတၢ်လီၢ်တၢ်ကျဲ ပဘၣ်ကတီၤဒီးတၢ်သ့ၣ်တဖၣ်န့ၣ်ဒီး အအိၣ်လၢပှၤကိးဂၤဒဲးအစုပူၤန့ၣ်လီၤ. ပှၤလၢအကလဲၤလၢ federal ဘၣ်န့ၣ်က့ဒီး အဝဲန့ၣ် အတဲဝဲဒ်န့ၣ် ဘၣ်ကတီၤပတၢ်ဟံး ပဟံးတၢ်ခွဲးတၢ်ယာ် ဘၣ်မနုၤလဲၣ် ပဘၣ် control ဒၣ်ပ territories န့ၣ်လီၤ. အဝဲတၢ်န့ၣ်အိၣ်တုၤလီၤ ပဟီၣ်ကဝီၤလၢပကဘၣ်ပၢန့ၣ်လီၤ. နာ်က့ဒီး sovereign title တၢ်မၤသ့ၣ်တဖၣ် တဆိကမိၣ်လၢၤဘၣ်. အဃိန့ၣ်န့ၣ် တၢ်လၢယအဲၣ်ဒိးတဲပဝဲနၤယၤကညီဖိလၢပလီၢ်ကီဒီးကီၢ်သူလ့ၤပအိၣ်လၢထံချၢကီၢ်ချၢသ့ၣ်တဖၣ် ဆၢကတီၢ်ဘၣ်လံ, ကွၢ်တၢ်မ့ၢ်ထံ, ခဲခဲနီၤ ပပှၤကလုာ် ပပှၤကညီဖိက့ၤဟံးန့ၢ်က့ၤတၢ်လီၢ်တၢ်ကျဲန့ၣ်ဒီဒူၣ်လံ. နာ်သက့န့ၣ်ဒီး ဒ်သိးယတဲတ့ၢ်န့ၣ်လီၤ ပှၤတဖုလၢအတအိၣ်ဒီးပဒိၣ်ပပှၢ်ဘၣ်ဒီး အတအိၣ်ဒီးတၢ်ပၢတၢ်ပြးလီၤတံၢ်လီၤဆဲးဘၣ် အိၣ်လီၤထဲအတၢ်စုကဝဲၤဒီးတၢ်စိတၢ်ကမီၤဒီးကတီၤဒီးအသးန့ၣ် မ့ၢ်ဒၣ်တမျၢ်လီၤ ပှၤတဖုန့ၣ်. အဃိန့ၣ်ဒီး နထၢသုးထၢသံး, နထၢသုး, နထၢသုး နထၢသံး ဒီးနပဒိၣ်တအိၣ်ဘၣ်ဒီး နကဲတမျၢ်လီၤ. နထၢတၢ်ခိတၢ်သွဲ နပဒိၣ်တမ့ၢ်ပဒိၣ်ဘၣ်ဒီး တကဲတမျၢ်လီၤ. တၢ်သ့ၣ်တဖၣ်န့ၣ် နာ်က့ဒီးခဲ KNU န့ၣ် တၢ်ကိးညါတခါလၢအဝဲလဲၤပာ်အသးလၢ NUG မၤသကိးတၢ်အဃိဒီး NUG အၢၣ်လီၤတူၢ်လိာ်အီၤဒီး အဝဲအၢၣ်လီၤတူၢ်လိာ်လၢ NUG ဒ်ပဒိၣ်တဖုအဃိန့ၣ်ဒီး ခဲန့ၣ်ဒီးအဝဲ ဆွဲဆောင်ဝဲဒၣ် အခီပညီဒီးအဝဲဒၣ် မၤလီၤကဘၢဝဲဒၣ် ပပှၤသုးမုၢ်သံၣ်ဘိလၢအဒုးတၢ်သ့ၣ်တဖၣ်န့ၣ်န့ၣ် အခီပညီန့ၣ်ဒီး ပပဒိၣ်ပပှၢ်န့ၣ်အိၣ်လီၤတံၢ်လီၤဆဲးလီၤ. အခီပညီဒီး ခဲခဲနီၤ ပှၤသုးဖိသ့ၣ်တဖၣ်န့ၣ်ဒီး apply ဝဲဒၣ်လၢ legally လီၤ. အခီပညီလီၤ ပဝဲပှၤကညီဖိလၢပဒုးတၢ်မုၢ်ဆါတနံၤလၢကီၢ်ပယီၤအစရီန့ၣ် apply ဝဲဒၣ်လၢ အ legally တခါလၢအထီဒါဝဲဒၣ်ပဒိၣ်တဖုန့ၣ် အနီၢ်နီၢ်ဟီဒီး တမ့ၢ်တၢ်လၢအဘၣ်ဒီး တမ့ၢ်တၢ်လၢအဂ့ၤက့ၤဆိလၢပပှၤကညီအဂီၢ်ဘၣ်. အဃိန့ၣ်ဒီး တၢ်လၢပအဲၣ်ဒိးလီၤကီကမၤမ့ၢ် ကီၢ်သူလ့ၤပဒိၣ်အသုးဒၣ်ဝဲ, ကီၢ်သူလ့ၤအထံကီၢ်သုးဒၣ်ဝဲ, ကီၢ်သူလ့ၤထံဖိကီၢ်ဖိအကမျၢၢ်အသုးဒၣ်ဝဲ အပဒိၣ်ဒၣ်ဝဲန့ၣ်န့ၣ် တၢ်လၢပဘၣ်မၤအီၤန့ၣ်လီၤ. တမ့ၢ်လၢ ခဲခဲန့ၣ် ပပဒိၣ်လံ, ပပဒိၣ်န့ၣ်ဒီးမ့ၢ်ဝဲဒၣ်ပှၤဝဲန့ၣ်လီၤန့ၣ်ဒီး ဒီးပသူၣ်မံသးမုာ်အီၤ ဖဲန့ၣ်ဒီးပမၤတၢ်သ့ဒီးပဆီလီၤ company သ့လံ, ခီဖျိပပဒိၣ်န့ၣ် ဟးဆီလီၤသးထံဂုၤကီၢ်ဂၤလံ, ပမၤမုၢ်ကျိၤဝဲၤကွာ်သ့လံ, ပမၤဆူၣ်ထီၣ်ကျၢၤထီၣ်ပသးသ့လံ, လၢပနာ်အီၤပှၤဝဲန့ၣ်အဃိန့ၣ်ဒီး အဝဲ တမ့ၢ်တၢ်လၢအဂ့ၤဘၣ်. အဃိဒီး ကွၢ်က့ၤတၢ်စံၣ်စိၤတဲစိၤတစဲးဖိ, မၤလိက့ၤတၢ်စံၣ်စိၤတဲစိၤတစဲးဖိ, ခီဖျိလၢ မီဖိက့ၣ်တၢ်ဂ့ၢ်အဃိန့ၣ် ယအဲၣ်ဒိးတဲဒၣ်တၢ်ဂ့ၢ်တစဲး ယနၢ်ဟူဝဲဒၣ် အဝဲဒၣ်သရၣ်မုၣ်အိၣ်တဂၤတဲပၠးန့ၢ်ယၤ, အဝဲအပၢ်န့ၣ်မၤတၢ်လၢမီဖိက့ၣ်လၢညါဒီး ကဲပှၤဘၣ်မူဘၣ်ဒါဖးဒိၣ်တဂၤန့ၣ်လီၤ. ဖဲန့ၣ်ပယီၤအိၣ်တဂၤနီၤ, ပယီၤအိၣ်တဂၤန့ၣ် အဝဲဟဲက့ၤ ပှၤလဲၤထီၣ်ခးဘျီန့ၣ်ဒီး အဝဲ ဟဲက့ၤစံၣ်ဖျိး ဟဲက့ၤဟ့ၣ်လီၤသးန့ၣ်လီၤ. တဝဲတန့ၢ်ဘၣ်. ဟဲက့ၤဟ့ၣ်လီၤသးဘျီဃီန့ၣ်ဒီး မၤလိတၢ်ဒီး ပှၤဆှၢအီၤလၢကၠိ ပှၤမၤကူၣ်ဘၣ်ကူၣ်သ့ဒီး ဒုးလၢဒုးယၤဘၣ်န့ၣ် ဖးဖံးယၤမီဖိက့ၣ်န့ၣ် ဒီးမၤသံက့ၤပယီၤန့ၣ်တစှၤဘၣ်, ဖီၣ်န့ၢ်ပယီၤတစှၤဘၣ်, မၤန့ၢ်ပယီၤကျိတစှၤဘၣ်. နာ်က့မုၢ်တနံၤန့ၣ်လၢ မီဖိက့ၣ်လီၤနံၣ်အဝဲန့ၣ်န့ၣ် ပယီၤန့ၣ်ဒီးတၢ်တဂၤန့ၣ်န့ၣ် လၢပှၤလဲၤတၢ်စံၣ်လီၤဝဲဒၣ်, အဝဲကဲဝဲဒၣ်ပှၤဖးဒိၣ်တဂၤလၢအဖီၣ်တၢ်သုးကျိၤဝဲန့ၣ်န့ၣ် ဒီးဘၣ်မနုၤလၢ တၢ်တနံၤဝဲန့ၣ် ဖဲတၢ်ကအိၣ်ဖှိၣ်ဝဲဒၣ်တၢ်အိၣ်ဖှိၣ်လၢပှၤကမၤဝဲဒၣ်တၢ် ဖဲတၢ်ရဲၣ်တၢ်ကျဲၤလၢတၢ်ကထီၣ်ဝဲဒၣ်မီဖိက့ၣ်န့ၣ်န့ၣ် လၢခံသီအတီၢ်ပူၤန့ၣ် ပှၤဝဲန့ၣ်လီၤမၢ်ဝံၤလီၤ. လီၤမၢ်န့ၣ်ဒီး ခီဖျိလီၤမၢ်အဃိဒီး တၢ်ခဲလၢာ်ခဲဆ့ဒီး တၢ်ပၢတၢ်ပြးန့ၣ် လၢသုးတကပၤဂ့ၢ်ဝီန့ၣ်ဒီး တၢ်ရဲၣ်ကျဲၤတဘၣ်ဂီၢ်ဘၣ်ဒွးဘၣ်. အဃိန့ၣ်ဒီး မုၢ်ဆ့ၣ်ထီၣ်န့ၣ်ဒီး ပှၤထီၣ်ဝဲဒၣ်တၢ်ဒုးမီဖိက့ၣ်န့ၣ်ဒီး ပှၤသံအါဂီၢ်ဂီၢ်န့ၣ်လီၤ. ပှၤသံအါဂီၢ်န့ၣ် လၢခံပှၤသုးဖိလၢ လဲၤထီၣ်ဝဲဒၣ်တၢ်ဒုးန့ၣ်ဒီး အသုးခိၣ်ဒီးကစၢ်လီၤထံၣ်လိာ်ဘၣ်သးန့ၣ်, အဃိဒီးတၢ်လၢပယီၤန့ၣ်ဒီးကဲပယီၤလီၤ. ဒီးပှၤဝဲန့ၣ်န့ၣ်က့ၤအိၣ်လၢ ပယီၤအကျါ ဒီးမၤပယီၤတၢ်မၤ တုၤလီၤတီၤလီၤ. ဟဲအိၣ်လၢပှၤကညီအကျါဖးယံာ်နာ်က့ဒီး တၢ်လၢပယီၤန့ၣ်အသးတလၢာ်ပယီၤဘၣ်. တၢ်လၢယအဲၣ်ဒိးတဲန့ၣ်န့ၣ် အဝဲန့ၣ်မ့ၢ်တၢ်လၢအဂ့ၤလီၤ. အဲၣ်ပှၤကလုာ်, အဃိဒီးတၢ်လၢပအဲၣ်ဒိးတဲန့ၣ် ပယီၤမၤပယီၤတၢ်မၤန့ၣ်ဒီး မ့ၢ်တၢ်လၢအကမၣ်နီတကဲဘၣ်. ဒီးအလီၢ်တအိၣ်လၢပဘၣ်သးဟ့အီၤနီတကဲဘၣ်. လၢပဘၣ်မၤဂ့ၤပကစၢ်တၢ်မၤဒီး ပတမၤဘၣ်ဒီး ပလဲၤမၤဒီးပယီၤအထံရူၢ်ကီၢ်သဲး ပအ့ၣ်လိာ်တိၢ်န့ၢ်ပသူၣ်ဟ့သးကါလိာ်က့ၤပသးန့ၣ်န့ၣ် အတမ့ၢ်တၢ်ဂ့ၤလၢပှၤကညီဖိအဂီၢ်ဘၣ်. Separation ကဘၣ်ဖျိကဘၣ်ဖျါဝဲဒၣ် လီၤတံၢ်လီၤဆဲးန့ၣ် မ့ၢ်တၢ်ရ့ဒိၣ်ကတၢၢ်ဝဲန့ၣ်လီၤ. ပမ့ၢ်တမၤ ပကဘၣ်ယူးယီၣ်ပာ်ကဲဒီးအဲၣ်ဝဲဒၣ် NUG, ပဘၣ်ယူးယီၣ်ပာ်ကဲဝဲဒၣ် အဲၣ်ဝဲဒၣ်ပယီၤထံဖိကီၢ်ဖိ ပာ်လုၢ်ပာ်ကဲအီၤ နာ်က့ဒီး တၢ်လၢအရ့ဒိၣ်န့ၣ်ဒီး အဝဲကဘၣ်ပာ်ကဲပှၤခါန့ၣ်န့ၣ် ပကဘၣ်ဂဲၤလိာ်တၢ်ဝဲန့ၣ်လီၤ. မ့ၢ်တပာ်ကဲပှၤဒီး နသ့ၣ်ညါလီၤ. ဒ်သိးပမၤတ့ၢ်ခဲခဲန့ၣ် ပဆဲးမၤသ့လီၤတၢ်ကျါအံၤ တမ့ၢ်တၢ်ကီတၢ်ခဲဘၣ်. နာ်က့ပဘၣ်ဂဲၤလိာ်လၢ ပှၤကပာ်ကဲပှၤ ပှၤကပာ်လုၢ်ပာ်ပှ့ၤပပှၤကညီကလုာ် ဒ်သိးပပာ်လုၢ်ပာ်ကဲအဝဲသ့ၣ်န့ၣ် အဃိန့ၣ်ဒီး အဝဲန့ၣ်မ့ၢ်တၢ်လၢပဘၣ်မၤအီၤသပှၢ်ကတၢၢ်လီၤန့ၣ်န့ၣ် တၢ်လၢယအဲၣ်ဒိးတဲအီၤဒ်န့ၣ်လီၤ. ဒီးယအိၣ်ခိးဒံး ယ email ဒ်တဟဲလီၤဒံးဘၣ်, လၢဟံၣ်ဝါန့ၣ်န့ၣ် ယကဆဲးကျၢကဒီး, ယကဆှၢထီၣ်ကဒီး, ဘၣ်မၤတုၤလၢန့ၢ်ဘၣ်တၢ်စံးဆၢလီၤ. အဃိန့ၣ်ဒီး ယနာ်သပှၢ်တၢၢ်လၢပပှၤကညီဝဲအံၤ ထံဒိၣ်ကီၢ်လဲၢ်လၢအမ့ၢ်ကီၢ်အမဲရကၤပဒိၣ်ပှၤမုၢ်နုာ်လီၤဒီး ဖံးသကိးမၤသကိးဒီးပာ်ဃုာ် ဒီးဟ့ၣ်ကူၣ်ဟ့ၣ်ဖးဒီးပာ်ဃုာ်ဒီးဟ့ၣ်ဆူနဲၣ်ကျဲဒ်သိးပပှၤကညီဖိအံၤဒီး ကဟဲက့ၤဃုဟဲက့ၤဖိးဂ့ၤန့ၣ် ယဲယထံၣ်စ့ၢ်ကီးလၢကျဲတဘိန့ၣ်လီၤ. ထဲလၢပပှၤကစၢ် ပကစၢ်ကဒဲကဒဲဒီး အဝဲကဲတၢ်ကီတၢ်ခဲဖးဒိၣ်တခါ ယထံၣ်အီၤဒ်န့ၣ် ခီဖျိလၢ လဲၤတ့ၢ်လၢဒုၣ်ဒါနုာ်လီၤ ဒုၣ်ဒါဟဲနုာ်လီၤလၢပဒွဲပူၤယိာ် တမ့ၢ်လၢပပှၤကညီပတဃူတဖိးတမ့ၢ်ဘၣ်. ခီပဒုၣ်ဒါန့ၣ် ဟဲနုာ်လီၤလၢပဒွဲပူၤန့ၣ်ယိာ်တလၢလံအဃိန့ၣ်ဒီး ပပှၤကညီဝဲပကီၢ်သူလ့ၤလိၣ်ဘၣ်ဝဲဒၣ် therapy လိၣ်ဘၣ်ဝဲဒၣ် အဝဲဒၣ် counseling ပတဲတ့ၢ်မး ပှၤလၢအကမၤဘၣ်တၢ် ပှၤလၢအကကူစါတၢ် အဃိန့ၣ်ဒီး ပဝဲလၢကညီဖိလၢပအိၣ်လၢကီၢ်အမဲရကၤ ပကဲထီၣ်ထံဖိကီၢ်ဖိလံ ပအိၣ်ဒီးတၢ်ခွဲးတၢ်ယာ်ဒိၣ်မးလၢ ပကရ့လိာ်သးဒီးထံကီၢ်ပဒိၣ်ပပှၢ် ဒီးပကပာ်ဖျါထီၣ်သကိးပသးဒီး ပကဂဲၤလိာ်သကိးဒ်သိးလၢ ကီၢ်အမဲရကၤဝဲအံၤ ပဒိၣ်ပပှၢ်ဝဲအံၤန့ၣ်ဒီး လၢတၢ်ဂ့ၢ်ကီဝဲအံၤန့ၣ် ကနုာ်လီၤဝဲဒၣ်လၢအခိၣ်နူာ်ပူၤကသ့အဂီၢ်န့ၣ်လီၤ. မ့ၢ်နၤယၤပဝဲကိးနီၢ်ဂၤဒဲး ပမူဒါ ဒီးပစးထီၣ်မၤလံ ပကမၤတုၤလၢအကဲထီၣ်လိၣ်ထီၣ်န့ၣ်လီၤ. မ့ၢ်ပတၢ်အၢၣ်လီၤတၢ်ဒီး ပမိၢ်ပပၢ်ပဟံၣ်ဖိဃီဖိသရၣ်သမါသ့ၣ်တဖၣ်န့ၣ်လီၤ. ထဲယၤတဂၤတသ့ဘၣ် ထဲနၤတဂၤတသ့ဘၣ် ပကဘၣ်မၤသကိးန့ၣ်လီၤ. တဟါညါဒ်ယကတဲဘၣ်စၢၤတၢ်ထဲန့ၣ်လီၤ. ဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်ခဲဆ့လၢနုာ်လီၤကွၢ်လၢ်ကိးနီၢ်ဂၤဒဲးန့ၣ်လီၤ. ဖဲမဟါတနံၤယတဲဒၣ်တကတၢၢ်ဒံးဘၣ်ဒီးအဝဲ အန့ၣ်ကီး ယတၢ်ဂ့ၢ်ဟီဒီး အဝဲဆဲးအိၣ်တခါန့ၣ်က့ ယတတဲလၢၤဘၣ်, အဝဲအိၣ်တ့ၢ်ဖဲန့ၣ်လၢယပာ်တ့ၢ်အီၤ, လၢယတၢ်ကတိၤမ့ၢ်ဟဲက့ၤလီၤဘၣ်တီမး ယကဟဲက့ၤဟံးထီၣ်က့ၤတၢ်ဆၢလၢအလီၤတဲာ်ဖဲန့ၣ်တခါ, ယတဲတဲဒီး internet လီၤတဲာ်လီၤဒီး အဝဲကတၢၢ်လီၤဖဲန့ၣ်, အဃိန့ၣ်န့ၣ် အဝဲဒၣ်မ့ၢ်တၢ်လၢယအဲၣ်ဒိးတဲဝဲဒၣ်ဒ်န့ၣ်န့ၣ်လီၤ. ဆၢဂ့ၤဘၣ်ပှၤကိးနီၢ်ဂၤဒဲး, ပကအိၣ်မူသကိး, အိၣ်မူတီလိၤဟံးဃာ်သကိး ပှၤကညီလုၢ်လၢ် ထူသနူ တၢ်ဆဲးတၢ်လၤလၢအကၠီဆှံသ့ၣ်တဖၣ်, အိၣ်မူပူၤဖျဲးမၢသၢဘ့ၣ်က့ၢ်ဂီၤန့ၣ်ဒီး ပကကျဲးစၢးသကိးန့ၣ် မ့ၢ်တၢ်လၢယဆၢဂ့ၤဒီးယဆၢမုၢ်လၢ်ဆၢဂ့ၤဆၢဝါလိာ်သကိးသးလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်ယၤတဘ့ၣ်ဃီဖီလာ်, ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.